လၢအဂ့ၤ ဒီပုၢ်ဒီဝဲၢ် တမူတကိး ဖံးပူၤညၣ်တံၢ် ဖိဒိၣ်ကၢ်လံၤသ့ၣ်တဖၣ် တဘျီကဒီး, တဂီၤညါအံၤ အဝဲဒၣ် တၢ်ဂီၤလၢသုထံၣ်အီၤတဘ့ၣ်အံၤန့ၣ် ကဲဝဲဒၣ်ဒၢးတဖျၢၣ် ဒီးတၢ်တခီညါအံၤ တၢ်လၢယၤတဂၤအံၤမၤတဘၣ်ဘၣ်, ယဟးထီၣ်ယဟးလီၤန့ၣ်ဒီး အါတက့ၢ်လၢပှၤကးထံကးကီၢ်ယၤလီၤ. ပှၤကးထံကးကီၢ်တမ့ၢ်တၢ်နီတမံၤဘၣ်, ပှၤလိၣ်တၢ်မၤစၢၤမးနီၤ, ရၣ် အဝဲဘုဘ့ၣ်ဘုသၣ် တၢ်မၤစၢၤအိၣ်ဒံးက့ဧါ, မ့မ့ၢ်ဘၣ်ခီန့ၣ်ဒီး ပှၤဖှီၣ်ပှၤနးအဂီၢ် မ့ၢ်တၢ်မၤစၢၤအိၣ်က့ဧါ, ပှၤလိၣ်ဘၣ်တၢ်မၤစၢၤလၢန့ၣ်, အဃိသတးဒီးတၢ်တဂီၤညါအံၤပၢၢ်ထီၣ်ကဒီးတဂၤ, အဝဲအံၤန့ၣ် ကဲဝဲဒၣ်ဟံၣ်တဖျၢၣ်လၢသဝီလၢမဲၢ်လးမူခံ, အဒၢးကစၢ်န့ၣ် အမံၤဝဲဒၣ်လၢ ဆံၣ်ပူၤ, မံၤလၢဆံၣ်ပူၤ, ကဲပှၤကညီလီၤ ဘၣ်ဆၣ်ဒီးမံၤဖျၢၣ်လီၤလၢပယီၤမံၤ, မံၤလၢဆံၣ်ပူၤ, အဝဲအံၤအဒၢးနီၤ, ဒၢးတဖျၢၣ်အံၤန့ၣ်ဒီး ပမ့ၢ်ဘၣ်ကွၢ်တၢ်အိၣ်သးဒ်တၢ်နါတချုးလီၤ, အဝဲဒၣ်ဒ့မုၢ်ဒ့ခံတကၠီလံ အဝဲတၢ်ဂီၤတိခိၣ်တဘ့ၣ်, အအံၤတခါအံၤကွၢ် တၢ်ဒ့ခံဒီၣ်ဃီလီၤကၠီနီၤ. အဃိသတးဒီးန့ၣ်ဒီး ပှၤဃ့ထီၣ်ယၤနီၤ ပှၤတဲမ့ၢ်သ့န့ၣ် ဃုစၢၤကျိၣ်ဃုစၢၤစ့မ့ၢ်ဘၣ်ဒီး အဝဲဒၣ်မၤစၢၤကွၢ်ဒၢးတဖျၢၣ်ထံၣ်, ကန့ၣ်မ့ၢ်နီၤ တၢ်အဝဲဒၣ် လီၤမုၢ်လီၤပှီၢ်လၢာ်လံ ပှၤဟံၣ်ကစၢ်န့ၣ် ဖျါဘၣ်ယၤလၢ ဂံၢ်ဘါတအိၣ်ဘၣ်, ဂံၢ်ဘါတအိၣ်ဘၣ်န့ၣ် ခီပညီကျိၣ်စ့တအိၣ်ဘၣ်ဒီး ကူၣ်ထီၣ်ဖးလီၤတၢ်န့ၣ် တမ့ၢ်လၢပပာ်ဆံးဘၣ်နီၤ မၤသး ပကတဲတ့ၢ်မးလၢ မၤဝဲဒၣ်တအဲၣ်သ့တဝၢ်ဘၣ် ကန့ၣ်မ့ၢ်နီၤ တအဲၣ်ဘၣ်ဂီၢ်ဘၣ်, အဃိန့ၣ်ဒီး အဒၢးတဖျၢၣ်အံၤန့ၣ် တၢ်လီၤမုၢ်လီၤပှီၢ်န့ၢ်အီၤလံနီၤ ကဲပကကွၢ်သကိး, အအံၤပှၤဒိးန့ၢ်ယၤလၢ ဒၢးဖီလာ်အတၢ်တခုထီၣ်ကွံာ်သး တက့ၢ်လံနီၤ, အဃိသတး မ့မ့ၢ်ဘၣ်ကွၢ်တၢ်ဝဲဒ်တမ့ၢ်လၢ ပကတဲဒ်မး ပမ့ၢ်ဘၣ်ကွၢ်လၢတၢ်ဂီၤမုၢ်ဆ့ၣ်မုၢ်ဂီၤဒီး ပကွၢ်ဃီၤပတယာ်ဘၣ်လီၤ ဒၢးဝဲအံၤတမ့ၢ်လၢ ပှၤအိၣ်အပူၤသ့လၢၤဘၣ် ဒီးမ့မ့ၢ်လၢယိၤအကျါဒီး ပကတဲတ့ၢ်မးလၢ တမ့ၢ်ဒၢးလၢၤဘၣ် ပှၤကကိးဝဲဒၣ်လၢဒၢးဃးကန့ၣ်မ့ၢ်နီၤ ဘၣ်ဒြါ လၢပှၤတအိၣ်ဝဲဒၣ်လၢအပူၤလၢၤဘၣ် အနံၣ်အါလါအါလံ ဘၣ်ဆၣ်နာ်က့ဒီး တၢ်တဖျၢၣ်အံၤန့ၣ် ပှၤအိၣ်ဝဲဒၣ်လၢအပူၤနီၤ, ပှၤအိၣ်ဝဲဒၣ်န့ၣ် လၢဒၢးတဖျၢၣ်အပူၤန့ၣ် ပှၤသးသမူအိၣ်သၢဖျၢၣ်ညါ အံၤတၢ်ဂီၤတဘ့ၣ်ကဒီး နီၤလၢကပၤ ဒ့မုၢ်ဒ့ခံ ဖုဒါ ကျၣ်လၢာ်ကၠီလံ, အဝဲလၢသဝီမဲၢ်လးမူခံနီၤ မဲၢ်လးမူခံ လၢညါန့ၣ်လဲၤတ့န့ၢ်ဘၣ်ပှၤဒၢးခံဖျၢၣ်ညါလံ ဖဲမဲၢ်လးမူခံန့ၣ်, အဃိသတးဒီးန့ၣ်ဒီး အဝဲဒၣ် ခါခါအံၤဒီး ဃ့ထီၣ်ကဒါတဖျၢၣ်ကဒီး အဝဲအံၤအဒၢးဂီၤနီၤ ဒုးကွၢ်ဒီပုၢ်ဒီဝဲၢ်န့ၣ် ကွၢ်လၢဟံၣ်မဲာ်ညါ, အဃိသတးဒီးန့ၣ်ဒီး မၤတဘၣ်ဘၣ် ဒီပုၢ်ဒီဝဲၢ်တမူတကိးသ့ၣ်တဖၣ် ခါခါအံၤန့ၣ် ဒၢးလၢယတ့န့ၢ်န့ၣ် အိၣ်ဝဲဒၣ် သၢဖျၢၣ် ဖဲကနဲကၠူၣ်တဖျၢၣ် မၢလၢ်ကၠဲးဒၢး ဝံၤဘျီန့ၣ်ဒီး ဖဲညၣ်ပီဘီထၣ်ပကိးလၢမၢ်စးအဒၢးတဖျၢၣ် ဝံၤဘျီန့ၣ်ဒီး ကစးထီၣ်ဘှီကဒီး အဝဲဒၣ်လဲၤထံအဒၢးတဖျၢၣ် တၢ်တခါန့ၣ်လၢကၠီၣ်က့ခိၣ် လဲၤထံအဒၢးတဖျၢၣ် ဝံၤဘျီန့ၣ်ဒီး တၢ်တခါအံၤကဒီးတဖျၢၣ်ကဒီး အဝဲဒၣ် ဆံၣ်ပူၤအဒၢး အဃိသတးဒီးန့ၣ်ဒီး မ့မ့ၢ်လၢလဲၤထံအဒၢးန့ၣ် က့ဟဲဝဲလီၤ ယတလဲၤထုးထီၣ်ဘၣ်ဒံးဘၣ်နီၤ ယတလဲၤထုးထီၣ်ဘၣ်ဒံးတဂၤ အဃိသတးဒီး ယမ့ၢ်လဲၤထုးထီၣ်ဝံၤဘျီန့ၣ် က့န့ၣ် လၢလဲၤထံအဒၢးန့ၣ် ကအိၣ်ဝဲဒၣ် 1,802 ပီ ယဆိကမိၣ်သးယဲလံနီၤ မ့မ့ၢ်လၢလဲၤထံအဒၢးန့ၣ် အဃိဒီးပှၤမ့ၢ်ကီၣ်ကးမၤစၢၤကဒါလဲၤထံအဒၢး မ့ၢ်ဆှၢဃီၤကဒါက့န့ၣ် ဆိကမိၣ်သးလၢ ယကပျၢ်ဃီၤကဒါက့ၤလၢဆံၣ်ပူၤအဒၢးနီၤ အဝဲဒၣ် ယကွၢ်ဒီးတၢ်နးတချုးက့လီၤတၢ်အံၤနီၤ အဝဲန့ၣ် ဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်တၢ်အိၣ်သးလၢကွၢ်လၢတပၤမးနးခါကဲဒီးအံၤ ပှၤဒ့ခံပှၤဒိၣ်ဃီလီၤမုၢ်လီၤပှီၢ်လၢာ်လံ မ့ၢ်တဲလိၤလိၤနအိၣ်တသ့လၢၤဘၣ် မ့မ့ၢ်နၤယၤပှၤဒီးပတမံလၢအပူၤလၢၤဘၣ်တၢ်တခါအံၤ ဘၣ်ဆၣ်နာ်က့ဒီးန့ၣ်ဒီး လၢတၢ်တသ့တၢ်တဘၣ်ဘၣ်အဖီခိၣ် ကွၢ်ဒီးလီၤသးကညီၤက့နီၤ နကွၢ်အံၤတၢ် မၤဘၣ်ဝဲသ့ဧါ တကြၢးဘၣ်လၢပှၤအိၣ်လၢအပူၤလၢၤဘၣ်တၢ်အံၤ မ့မ့ၢ်လၢအံၤတဂၤဃီန့ၣ် ဒ်သိးဒီးယတဲမုၢ်ကီၢ်န့ၣ်လီၤနီၤ ဒီးမုၢ်ကၢၢ်တဖျၢၣ်အပူၤန့ၣ် ပှၤသးသမူန့ၣ်အိၣ်ဝဲဒၣ်သၢဖျၢၣ်, တိခိၣ်တဖျၢၣ်န့ၣ် ဆံၣ်ပူၤဒ်အမ့ၢ်ဝဲဒၣ်ဟံၣ်ကစၢ် အပၢ်, တၢ်မုၣ်ဖိတဂၤအံၤန့ၣ် ပကိးဝဲဒၣ်မံၤလၢနီၢ်မုၣ်နၢ် အဝဲကဲဝဲဒၣ်အဖိမုၣ် ဆံၣ်ပူၤအဖိမုၣ် တိခိၣ်တဂၤအဝဲၢ်ကိာ် ကဲသးစၢ်မုၣ် ပကတဲတ့ၢ်မးလၢ အနီၢ်ကီၢ်ကစၢ်သးစၢ်ယါအံၤဒုး ဒၢးလီၢ်မ့ၢ်ဘၣ်ဂီၢ်တစဲးဖိဒီး ကကိးညါဝဲတစဲးဖိ, ဒၢးလီၢ်တခါန့ၣ် တၢ်နးတချုးလၢအဂီၢ်, အဝဲန့ၣ်အဖိမုၣ်တိခိၣ်တဂၤ နီၢ်မုၣ်နၢ်, ဒီးအံၤအဖိမုၣ်ခံဂၤတဂၤန့ၣ် နီၢ်ဖီနံၤ, အဃိသတးဒီးကဲဝဲဒၣ်သးစၢ်မုၣ်ဖိခံဂၤနီၤ, အိၣ်ဝဲဒၣ်လၢအပၢ် မ့မ့ၢ်လၢအမိၢ်န့ၣ် ပှၤတဲယၤလၢတအိၣ်လၢၤဘၣ်, အမိၢ်န့ၣ် အဝဲဒၣ်သံဖးယံာ်လံ, အိၣ်က့ၤဝဲဒၣ်ဒီးဖိပၢ်သၢဂၤလီၤ, အပၢ်တဂၤဒီးအဖိမုၣ်ခံဂၤ, ဘၣ်ဝဲဖဲပှၤသးစၢ်လိၣ်ဘိဖိထီၣ်နီၤ, ဘၣ်ဝဲဖဲပကတဲတ့ၢ်မးလၢ အီၣ်ဝံၣ်အီဝံၣ်ဆၢကတီၢ်ခါလီၤ. မ့မ့ၢ်လၢဒၢးတဖျၢၣ်ဒုး ပကတဲတ့ၢ်မးလၢသူအီၣ်တသ့လၢၤဘၣ်, ပမ့ၢ်တဲလၢတၢ်ကတိၤလၢလၢမ့ၢ်နီၤ. အဃိန့ၣ်ဒီးတဘၣ်သးတဲထီဘၣ် ဒီပုၢ်ဒီဝဲၢ်သ့ၣ်တဖၣ် သုမ့ၢ်အဲၣ်ဒိးမၤစၢၤမးနီၤ ကွၢ်ဖဲစ့ကဟဲဝဲနုာ်တမံၤန့ၣ်ဒီး ယကဂုာ်ကျဲးစၢးကျဲၤန့ၢ်အီၤ ယဆိကမိၣ်သးလၢ တနံၤညါအံၤ မ့တမ့ၢ်ဘၣ်ဃီမ့ၢ်လၢဂီၤတနံၤညါ ယကလဲၤကွၢ်စူၣ်ဝဲတဘျီ အိၣ်ယံာ်ဒ်ယံာ်မးနီၤ ဖးယံာ်ညါ နဘၣ်လဲၤတၢ်န့ၣ် အိၣ်ဖဲအံၤ လဲၤကဘၣ်ကံလိ 160 70 ညါသုနၤ လဲၤဒီးဟဲက့ၤဒၣ်ကံလိ 300 ဘျဲၣ် ကဘၣ် 370 ယၤနီၤ ယဆိကမိၣ်သး ဖးယံာ်ညါနီၤ ဖးယံာ်ညါ ဘၣ်ဆၣ်နာ်က့မၤတဘၣ်ဘၣ် ဒီးကျိၣ်စ့လၢယန့ၢ်ဘၣ်လၢပှၤဟ့ၣ်ယၤတဂၤတမၢတဂၤခံမၢဒ်ဒီး ကဲထီၣ်က့ၤသိပှ့ၤချါပှ့ၤ လၢယတၢ်စံၣ်ယတၢ်ဟး ယတၢ်ဟးထီၣ်ဟးလီၤဒ်အံၤအဂီၢ်လီၤ. အခီပညီန့ၣ်ဒီး မၤတဘၣ်ဘၣ် တၢ်ဖံးတၢ်မၤတခါဟံးထီၣ်ဖီၣ်ထီၣ်လံဒီး ဘၣ်မၤတံာ်တံာ်လီၤ. အဃိသတးဒီးန့ၣ်ဒီး သုသးမ့ၢ်အိၣ်ဘၣ်ဖုးနီၤ သုဆဲးကျိးယၤသ့, ယကဟ့ၣ်သုမံၤသၣ်လၢသုဆှၢဃီၤစ့သ့တဖျၢၣ်နီၤ. အဃိသတးန့ၣ်ဒီး အဝဲဒၣ်တနံၤညါအံၤမ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါနီၤ လၢအဝဲဒၣ်ဆံၣ်ပူၤ အဒူၣ်ဖိထၢဖိ အဖိမုၣ်အဒိၣ်တဂၤ နီၢ်မုၣ်နၢ်ခံဂၤတဂၤ နီၢ်ဖီနံၤ အဝဲဒၣ်လိၣ်ဘၣ်ဝဲဒၣ်တၢ်မၤစၢၤဟံၣ်တဖျၢၣ်န့ၣ်လီၤ. အဃိသတးဒီးန့ၣ်ဒီးတဲပၠး ဘိးဘၣ်သ့ၣ်ညါဂ့ၤတမူတကိးသ့ၣ်တဖၣ်ထဲထဲအံၤလီၤနီၤ. တၢ်ဘျုးလီၤ.